Hello အိၣ်ဆူၣ်အိၣ်ချ့ကိးဂၤဒဲးနီၤ, မိၢ်ပၢ်သရၣ်သမါဒီပုၢ်ဝဲၢ် ထံၣ်လိာ်ကဒီးသးဒီးယၤလၢ Karen Knowledge Talk Channel တနံၤညါအံၤ လၢအမ့ၢ်ဝဲဒၣ်လါ June 4 သီ 2024 ဟါလီၤခီနီၤ ပကဟဲတဲနီၣ်သးထံခိၣ်အတၢ်ကစီၣ်တၢ်ဒုး တၢ်ယၤတၢ်ဂ့ၢ်ပိာ်ထွဲလၢကဘၣ်ဃးဝဲဒၣ် Ukraine တကဲး ဒီးအံၣ်စရ့လးတကဲးဖိန့ၣ်လီၤ. ဒီးလၢတဟါညါအံၤ ဒီးယမၤန့ၢ်ဝဲဒၣ်တၢ်ကစီၣ် original အ link လၢယလဲၤဟံးန့ၢ်သ့ၣ်တဖၣ်န့ၣ် ယပာ်လီၤဝဲဒၣ် YouTube တၢ်ဂီၤမူတဘိအံၤဖီလာ်န့ၣ် လဲၤကွၢ်ဝဲဒၣ်သ့န့ၣ်လီၤ. Comment မ့ၢ်အိၣ်ဒီး ပကဟဲပာ်သကိးလီၢ်ခံကတၢၢ်န့ၣ်လီၤ. ယကစးထီၣ်တဲန့ၢ်လိာ်သးဘၣ်ဃးလၢ Ukraine တၢ်ကစီၣ်တၢ်ပိာ်ထွဲဆိနီၤ သမူသကိးသ့ၣ် ယကက့ၤအိးထီၣ်ဝဲဒၣ်က့ၤတၢ်ဂီၤမူလၢခီၣ်ထံးနီၤ. လၢကတၢၢ် ယကတဲဘၣ်ဃးဝဲဒၣ်လၢ Ukraine တၢ်ဒုးတၢ်ယၤတၢ်ဂ့ၢ်ပိာ်ထွဲနီၤ. ဒီးဒ်သိးပတဲန့ၣ် ခဲခဲန့ၣ် ပတဲသကိးဝဲဒၣ်တၢ်စုတၢ်ကဝဲၤလၢအလဲၤလီၤဝဲဒၣ်ဆူ Ukraine အကီၢ်ပူၤန့ၣ် ဒီဒူၣ်ဒီထၢ, ဒီးအမဲရကၤန့ၣ် သူဝဲဒၣ်အကျိၣ်အစ့သ့ၣ်တဖၣ်န့ၣ် လၢအမဲရကၤ dollar န့ၣ် လၢာ်ဝဲဒၣ်အကကွဲၢ်တကလီၢ်ဘျဲၣ်လၢ မၤစၢၤဝဲဒၣ်ထဲ Ukraine အိၣ်လီၤ လၢတၢ်ဒုးခံနံၣ်ဘျဲၣ်အံၤမ့ၢ်နီၤ. အဃိသတးန့ၣ်ဒီး ဒ်သိးပတဲန့ၣ် အမဲရကၤဒုးဟ့ၣ်လီၤမၤစၢၤလၢစ့က့ၤစုကဝဲၤက့ၤ မနုၤဒီဒူၣ်ဒီထၢ, ဘၣ်ဆၣ်သနာ်က့ဒီးတၢ်မၤစၢၤသ့ၣ်တဖၣ်န့ၣ်ဒီး အိၣ်ဝဲဒၣ်ဒီးအ limit နီၤ. ကျိတနီၤန့ၣ် ခးတၢ်လၢအယံၤန့ၣ်, ကျိတနီၤန့ၣ် ခးတၢ်လၢအယံၤတန့ၢ်ဘၣ်. ဒီးဒ်န့ၣ်အသိးနီၤ လၢတၢ်ကဲန့ၣ်အဃိန့ၣ်ဒီး Zelenskyy လၢအမ့ၢ်ဝဲဒၣ် Ukraine အကီၢ်ခိၣ်အီၤဒုဒီး မၤဒ်အံၤဒီး တဒီသဒၢဝဲဒၣ်ထံဖိကီၢ်ဖိသးသမူ ဖိဒံဖိသၣ်သးသမူ လၢလၢပှဲၤပှဲၤဘၣ်နီၤ လီၤဂာ်ဒ်သိးတၢ်ဂဲၤလိာ်ကွဲလီၤ. ဘၣ်မနုၤအဃိလဲၣ် ဟ့ၣ်လံဘျီဒီးဒုးခးပှၤဒီးပကခးမ့ၢ်နီၤ. ဒီးဒ်လဲၣ်ဒ်လဲၣ်ဂ့ၤဒီး တနံၤညါအံၤဟီဒုဒီး Ukraine န့ၣ် တၢ်ကစီၣ်ပာ်ဖျါဝဲဒၣ်ခီဖျိသးလၢ အဘၣ်သဂၢၢ်ဝဲဒၣ်ဒီးတၢ်ဒုးဆူၣ်မးဖဲ Kharkiv မ့ၢ်နီၤ. လၢတၢ်ကဲန့ၣ်အဃိန့ၣ် အဝဲတနံၤညါအံၤ အဝဲခးဃီၤစ့ၢ်ကီးဝဲဒၣ်ကျိ Hamas နီၤ. Hamas လၢအကဲဝဲဒၣ်အမဲရကၤဆှၢန့ၢ်အီၤန့ၣ် ဆူ Russia ကီၢ်မိၢ်ပှၢ်ပူၤ လၢအအိၣ်ဝဲဒၣ်ကီၢ်ဆၢဖဲ Kharkiv ကိးဝဲဒၣ်ကီၢ်ရ့ၣ်လၢ Belgorod နီၤ, လၢအမ့ၢ်ဝဲဒၣ် Russia အကီၢ်ရ့ၣ် Belgorod နီၤ. ဒ်သိးယတဲန့ၣ် အဝဲကီၢ်ဆၢန့ၣ်အိၣ်ဝဲဒၣ်ဖဲန့ၣ်တတီၤလီၤ. အဃိန့ၣ်ဒီး Russia န့ၣ်ထီၣ်ဝဲဒၣ် ဒ်သိးလၢ တၢ်လီၢ်တတီၤအံၤန့ၣ် Ukraine သူဝဲဒ်သိးလၢသုတခးဃီၤတၢ်ဆူအကီၢ်မိၢ်ပှၢ်ပူၤသ့လၢၤတဂ့ၤ. ဘၣ်ဆၣ်သနာ်က့ဒီး တနံၤညါအံၤန့ၣ် အဝဲ Ukraine ခးဝဲဒၣ်ချုးကဒီးလံ. ဘၣ်ဆၣ်သနာ်က့ဒီး တပာ်ဖျါလီၤတံၢ်လီၤဆဲး အမ့ၢ်ပှၤသံပှၤဆါတၢ်အူအီၣ်ဟံၣ်အူအီၣ်ဖျဲၣ်လၢတတဲဖျါဘၣ်မ့ၢ်နီၤ. ဒီးဘၣ်ဃးတၢ်ဂ့ၢ်တခါန့ၣ် အမဲရကၤဒုးမၤဝဲဂ့ၤတၢၢ်, ဒီးခဲခဲအံၤန့ၣ် NATO ထံကီၢ်ခဲလၢာ်ခဲဆ့န့ၣ် approve ဝဲဒၣ်လၢ အဟ့ၣ်ဝဲဒၣ်တၢ်စုတၢ်ကဝဲၤလၢ အဖျိးဝဲဒၣ် limitation ဒ်သိးလၢ Ukraine န့ၣ် ခးဃီၤတၢ်ဆူ Russia ကီၢ်မိၢ်ပှၢ်ပူၤန့ၣ်န့ၣ် အိၣ်လံဝဲဒၣ် 14 ဘ့ၣ်လံနီၤ. လၢခီပညီ NATO member ထံကီၢ်လၢအမၤစၢၤဝဲဒၣ် Ukraine န့ၣ်နီၤ ခီပညီခဲန့ၣ် approve အါထီၣ်ကဒီးဝဲဒၣ်ကီၢ်တဘျုးဘ့ၣ်လံ. 14 ဘ့ၣ်န့ၣ် ဟ့ၣ်ဝဲဒၣ်တၢ်ခွဲးတၢ်ယာ်လၢ Ukraine ကခးဝဲဒၣ် ဆူ Russia ကီၢ်မိၢ်ပှၢ်ပူၤသ့န့ၣ်လီၤ. ဒီးဒ်သိးပတဲ တၢ်ဘၣ်သဂၢၢ်အလီၢ်န့ၣ်သ့နီၤ တၢ်ဘၣ်ကွၢ်ဆၢၣ်မဲာ်လၢစုကဝဲၤ မျိာ်ကဟဲဃီၤဝဲဒၣ်အလီၢ်ကျဲကီၢ်ဆၢမ့ၢ်အိၣ်ဝဲနာ်က့လၢ Russia ကီၢ်မိၢ်ပှၢ်ပူၤနာ်က့န့ၣ် ကခးဝဲဒၣ်သ့န့ၣ်လီၤ. ဒီးဖဲဖဲန့ၣ်တနံၤညါအံၤစ့ၢ်ကီး တၢ်ကစီၣ်ပာ်ဖျါန့ၢ်ပှၤလၢ Netherlands နီၤ တနံၤညါအံၤ အဝဲသ့ၣ် ကြေညာ လီၤဝဲဒၣ်လံ တဲဝဲဒၣ်လံ ဘၣ်မနုၤအဃိလဲၣ် Netherlands န့ၣ် ဒ်သိးယတဲန့ၣ် အဝဲကဟ့ၣ်လီၤဝဲဒၣ် ready ဃာ်ဝဲဒၣ်လၢကဟ့ၣ်လီၤဝဲဒၣ် Ukraine အကဘီယူၤန့ၣ် 24 ဘ့ၣ်မ့ၢ်နီၤ. ကဘီယူၤ F-16 အမဲရကၤ ကဘီယူၤ fighter 16 န့ၣ် 24 ဘ့ၣ်န့ၣ် တယံာ်လၢၤဘၣ်ဒီးကတုၤလီၤ. ဒီးတဲစ့ၢ်ကီးဝဲဒၣ်လၢ Netherlands န့ၣ်နီၤ ဟ့ၣ်စ့ၢ်ကီးဝဲဒၣ်အခွဲးလၢ Ukraine န့ၣ် မ့ၢ်အဲၣ်ဒိးခးတၢ်ဆူ Russia ကီၢ်မိၢ်ပှၢ်ပူၤန့ၣ် ခးန့ၢ်န့ၣ်လီၤ. ခးန့ၢ်န့ၣ်လီၤန့ၣ် စူၤတၢ်န့ၣ် စံးတၢ်န့ၣ် တမ့ၢ်လၢလဲၤယူၤဝဲဒၣ်လၢ Russia ကီၢ်မိၢ်ပှၢ်ဖီခိၣ်ဒီး လဲၤခးတၢ်တမ့ၢ်ဘၣ် အိၣ်လၢအကစၢ်ကီး. ဘၣ်မနုၤအဃိလဲၣ် တၢ်ကဘီယူၤ F-16 ခးတၢ်ဖျိဖးယံာ်က့ ခးတၢ်ဖျိတဘူးအမ့ၢ်နီၤ အမ့ၢ်ယူၤဝဲဒၣ်ဖဲအကစၢ်မူကပိာ်လိၤနီၤ အ fly zone န့ၣ် ခးဃီၤတၢ်ဆူ Russia ကီၢ်မိၢ်ပှၢ်ပူၤဒ်သိးလၢ Russia ဟဲသူၣ်ထီၣ်အသး အဝဲဒၣ်အစ့ၢ်ကီးသ့ၣ်တဖၣ်အိၣ်အလီၢ်ကျဲန့ၣ် ခးဝဲတုၤလီၤမ့ၢ်နီၤ. မ့မ့ၢ်လၢအမဲရကၤဟီဒ်န့ၣ် အဝဲဒ်သိးပတဲန့ၣ် ဘၣ်ယိၣ်ဘၣ်ဘှီဒၣ်အါမးလၢ ကဟ့ၣ်ဝဲဒၣ်တၢ်ခွဲးတၢ်ယာ်လၢလၢပှဲၤပှဲၤလၢ Ukraine ကခးတၢ် ဘၣ်ဆၣ်သနာ်က့ဒီး ပမ့ၢ်က့ၤကွၢ်က့ၤဒီး သိၣ်မှံၤထံကီၢ်အဂၤဒ်သိးပတဲဝဲဒၣ် ခဲက့ၤ Netherlands မးတပျံၤတၢ်ဘၣ်နီၤ. Netherlands န့ၣ် မ့ၢ်အဲၣ်ဒိးခးခးန့ၢ်လီၤ. ဘၣ်ဆၣ်သနာ်က့ဒီး ကဘၣ်မ့ၢ်ဝဲဒၣ်ဖဲလၢသုးသံၣ်အိၣ်တၢ်လီၢ် တၢ်ဒုးတၢ်ယၤအိၣ်အလီၢ်ကျဲ ဘၣ်ထွဲဘၣ်ဃးတရၢလီၤမ့ၢ်နီၤ. အိၣ်ဒီးလဲၤခးလၢ Russia အထံဖိကီၢ်ဖိအသဝီ အဟံၣ်ဃီတမ့ၢ်စ့ၢ်ဘၣ်မ့ၢ် ကန့ၣ်ခါဒ်နီၤ အန့ၣ်တခါ ဒီးတကးဒံးဘၣ်နီၤ ဘၣ်မနုၤအဃိလဲၣ် Denmark နီၤ Denmark စ့ၢ်ကီးန့ၣ်နီၤ ready စ့ၢ်ကီးဝဲဒၣ်လၢကဟ့ၣ်လီၤစ့ၢ်ကီးဝဲဒၣ်ကဘီယူၤ F-16 တခါအံၤဆူ Ukraine နာ်က့န့ၣ် တဲစ့ၢ်ကီးဝဲဒၣ်တၢ်ကတိၤတမံၤဃီလၢ limit တအိၣ်ဘၣ်နီၤ. မ့ၢ်အဲၣ်ဒိးခးဒီးခးဝဲဒၣ်သ့စ့ၢ်ကီးန့ၣ်လီၤ. လၢအဝဲဒၣ် Russia ကီၢ်မိၢ်ပှၢ်ပူၤ လၢကမၤဟးဂီၤဆိဝဲဒၣ် Ukraine, sorry, Russia အစ့ၢ်ကီးသ့ၣ်တဖၣ်အစုအိၣ်ဆီလီၤသးတဖၣ်န့ၣ်လီၤ. ဘၣ်မနုၤအဃိလဲၣ် မ့ၢ်ဘၣ်တဲန့ၣ် Ukraine န့ၣ် ခဲကဲန့ၣ် အဂုာ်ကျဲးစၢး ဒီသဒၢသးဂုာ်ကျဲးစၢး ထိန်းဝဲဒၣ်နီၤ ထီၣ်ဝဲဒၣ်တၢ်မၤနၢၤ တၢ်ပျီ တၢ်မဲာ်ညါန့ၣ် ဒ်သိးလၢ ထိန်းဝဲဒၣ်တၢ်ကန့ၢ်အဂီၢ်န့ၣ် အဝဲသ့ၣ်ဘၣ်ဂုာ်ကျဲးစၢး ခးဟးဂီၤဆိဝဲဒၣ် Russia အ defense မ့ၢ်နီၤ အဝဲဒၣ် S-300 S-400 ဒူၣ်ဖးဒိၣ်ယံၣ်နီၤ ခးဟးဂီၤဝဲဒီဒူၣ်ညါတနံၤညါအံၤလၢတၢ်ကစီၣ်ပာ်ဖျါဝဲဒၣ်မ့ၢ်နီၤ ခးဟးဂီၤစ့ၢ်ကီးဝဲဒၣ်ဖဲတၢ်ဒုးဆူၣ်ဝဲ Kharkiv ဒီးလၢအဝဲဒၣ် Russia ကီၢ်မိၢ်ပှၢ်လၢ Belgorod ဒီးအဝဲခးဃီတၢ်တနံၤညါန့ၣ် ဒီးအသူဝဲဒၣ် အဝဲဒၣ် Hamas န့ၣ်လၢခးဃီဝဲဒၣ် ခးဃီဝဲဒၣ်တၢ်ဆူ Russia ကီၢ်မိၢ်ပှၢ်န့ၣ်မ့ၢ်နီၤ မၤဟးဂီၤဝဲဒၣ်တၢ်ဒီဒူၣ်ဒီထၢလၢ Russia အိၣ်တခီပၤစ့ၢ်ကီးန့ၣ်လီၤ. ဒီးအဝဲမ့မ့ၢ်လၢ Belgium နီၤ Belgium န့ၣ် အဝဲ တဟ့ၣ်ဝဲဒၣ်တၢ်ခွဲးတၢ်ယာ်လၢ ဒ်သိးလၢ Germany ဒီး sorry ဒ်သိးလၢ Netherlands ဒီးအဝဲ Denmark ဘၣ်, တဟ့ၣ်ဝဲတၢ်ခွဲးတၢ်ယာ်လၢၤဘၣ်, ဟ့ၣ်ဝဲဒၣ်အလံာ်မံၤလၢမ့ၢ်သူဝဲဒၣ်ကဘီယူၤ ဘၣ်မနုၤအဃိလဲၣ် အဝဲန့ၣ်ကဟ့ၣ်လီၤဝဲဒၣ်ကဘီယူၤဘ့ၣ်30ညါနီၤ, လၢ Belgium န့ၣ် အဝဲကဟ့ၣ်လီၤဝဲဒၣ်ကဘီယူၤန့ၣ် အဘ့ၣ်30စ့ၢ်ကီး ဘၣ်ဆၣ်နာ်က့ တဟ့ၣ်ဝဲတၢ်ခွဲးတၢ်ယာ်လၢလၢပှဲၤပှဲၤလၢ ကဘၣ်ခးဃီၤတၢ်ဆူ Russia ကီၢ်မိၢ်ပှၢ်ပူၤဘၣ်နီၤ, ဒ်သိးပတဲန့ၣ်နီၤ စုကဝဲၤလဲၤလီၤတုၤ စုကဝဲၤန့ၢ်ဘၣ် ဘၣ်ဆၣ်နာ်က့ဒီး တၢ်ဟ့ၣ်ဝဲဒၣ် ဘၣ်မနုၤအဃိလဲၣ် ခဲခဲဒီးတၢ်ဒုးဆူၣ်နာ်က့ဒီး Ukraine န့ၣ် အဲၣ်ဒိးမၤဝဲဒၣ်လၢဆူၣ်ယဲၢ် ဘၣ်ဆၣ်နာ်က့ဒီး နသူပှၤတၢ်စုတၢ်ကဝဲၤ ပှၤမ့ၢ်ထဲတၢ်ခွဲးတၢ်ယာ်လၢပှဲၤဘၣ်န့ၣ် နမၤတသ့စ့ၢ်ကီးဘၣ်မ့ၢ်နီၤ, ဒီးအဃိန့ၣ် Ukraine ကီၢ်ခိၣ်န့ၣ် ဃ့ဝဲဒၣ်လံာ်လီၤနီၤ, မ်နကဟ့ၣ်ယၤတၢ်ခွဲးတၢ်ယာ်လၢယကခးဃီၤတၢ်ဆူ အဝဲ သ့ၣ်တဖၣ်န့ၣ်န့ၣ်ဒီး ဘၣ်မနုၤအဃိလဲၣ် လီၢ်ကီဝဲဒၣ်ကျိခးတၢ်ယံၤလၢ200 300 တရၢန့ၣ် ခးကၠိဃီၤဝဲဒၣ် Russia ဆီလီၤအသး လၢကဟဲဒုးအီၤဒီး ခးကၠိဃီၤဝဲဒၣ်သ့အဂီၢ်န့ၣ် မၤစၢၤဝဲဒၣ် သးသမူ မၤစၢၤဝဲဒၣ်သုးသ့ၣ်တဖၣ်န့ၣ် လၢတလိၣ်လဲၤထီၣ်ဆူတၢ်မဲာ်ညါဘူးဘူးဒီး ခးတၢ်ဘူးဘူးဘၣ်. အဝဲ အဃိန့ၣ် နအိၣ်လၢအယံၤဒီးနခးကၠိယကဲန့ၣ် ဟီဒုဒီး အဝဲ save ဝဲဒၣ်သုးသ့ၣ်တဖၣ်န့ၣ် Ukraine သုးသ့ၣ်တဖၣ်အသးသမူမ့ၢ်နီၤ, အဝဲဒၣ် Zelenskyy န့ၣ် အဲၣ်ဒိးတဲဝဲဒၣ်ကဲန့ၣ် အဃိန့ၣ် မ့ၢ်တဟ့ၣ်ပှၤဘၣ်ဒီး ခးန့ၢ်လီၤဖဲကံလိ70 80လီၤဒီး နဘၣ်လဲၤဘူးလၢတၢ်မဲာ်ညါမ့ၢ်ယါ, အဃိန့ၣ် Russia ယါနၤဒီးနသုးန့ၣ်သံအါမ့ၢ်နီၤ, အဃိန့ၣ် အဝဲနာ်က့န့ၣ် အဲၣ်ဒိးအိၣ်တၢ်လီၢ်ခံဒီးခးကၠိဝဲဒၣ်ဒီး က save ဝဲဒၣ်သုးသးသမူအဂီၢ်န့ၣ်လီၤ. အန့ၣ်တခါလၢပတဲဘၣ်လၢစ့ၢ်ကီးဒီးတၢ်ဒုးတၢ်ယၤအဂ့ၢ်အဝီသ့ၣ်တဖၣ်န့ၣ် ဒီး အဝဲ စုကဝဲၤခဲခဲအံၤန့ၣ် လၢအမဲရကၤဟ့ၣ်လီၤန့ၣ်နီၤ Ukraine complain စ့ၢ်ကီးဝဲဒၣ်လၢ အတၢ် quality တဒ်သိးလၢညါဘၣ်နီၤ, တဲဝဲဒၣ် quality တဒ်သိးလၢညါဘၣ်စံးတၢ်န့ၣ် ခဲခဲအံၤန့ၣ် Russia န့ၣ် တၢ်အမဲရကၤတၢ်စုတၢ်ကဝဲၤဂ့ၤ Russia နာ်က့ဒီးအတၢ်ဂ့ၤက့ၤ တ့ထီၣ်ဝဲလၢအသီက့ၤ အတၢ်ပတီၢ်ထီက့ၤ ဒီးအမဲရကၤတၢ်စုတၢ်ကဝဲၤလၢဟဲဃီၤဒီး Ukraine သူဝဲဒၣ်တခးဃီၤတၢ်န့ၣ် Russia တခီပၤနာ်က့န့ၣ် မၤဟးဂီၤဝဲဒၣ်အ radar မၤဟးဂီၤဝဲဒၣ်အ sensor သ့ၣ်တဖၣ်န့ၣ် န့ၢ်ဆိမ့ၢ်နီၤ, န့ၢ်ဆိအဃိန့ၣ်ဒီး ကျိလၢအကလဲၤ လီၤသးလၢအလဲၤကျိလၢအခးဃီၤတၢ်တရၢနာ်က့န့ၣ် အဝဲ တယာ်တၢ်တဘၣ်အါလၢၤဘၣ်အဃိန့ၣ်ဒီး အဝဲလဲၤခးတၢ်တဘျၢလၢၤဘၣ်မ့ၢ်နီၤ, အဃိသတးန့ၣ်ဒီး အဲၣ်ဒိးဝဲဒၣ်လၢအမဲရကၤဟ့ၣ်တၢ်စုတၢ်ကဝဲၤန့ၣ် ကဂ့ၤဒိၣ်န့ၢ်ဒံးအံၤဒံးလၢခီပညီ ခီဖျိဝဲဒၣ်ဒီး Russia အ technology အတၢ်ဘၣ်ကွၢ်ဆၢၣ်မဲာ် အတၢ်ဒီသဒၢ အတၢ်မၤဟးဂီၤဆိသ့ၣ်တဖၣ်န့ၣ် ကန့ၢ်အဂီၢ်မ့ၢ်နီၤ, မ့တမ့ၢ်အဝဲခး ဒ်သိးပတဲန့ၣ် ဆ့တပူၤလဲၤတပူၤ ခီဖျိသးလၢအခးထီၣ်ဝဲဒီး Russia ဒီးခီ အသူဝဲဒၣ်အ radar သူဝဲဒၣ်အ technology သ့ၣ်တဖၣ်န့ၣ်ဒီး မၤဟးဂီၤဆိဝဲဒၣ် တၢ်စုတၢ်ကဝဲၤလၢအကဘၣ်ကွၢ်တၢ် ကဘၣ်လဲၤတၢ်ကျိၤကျဲသ့ၣ်တဖၣ်န့ၣ် လဲၤတၢ်တဘၣ်လၢၤဘၣ်မ့ၢ်နီၤ, အဃိန့ၣ် အတဘျၢလၢၤဘၣ်စ့ၢ်ကီးန့ၣ်လီၤ. တဲဝဲဒၣ်ကဲကဲန့ၣ် ဒီးဒ်သိးပတဲန့ၣ်ဒီးမၤတသ့ဘၣ် အဝဲဒၣ်အမဲရကၤဒီး ဘၣ်ယၤတၢ်စုတၢ်ကဝဲၤဒီးဖးဂ့ၤလံ, ဒီး Russia နာ်က့ ဒ်သိးပတဲန့ၣ် ဒုးတၢ်ဒီး Ukraine န့ၣ်ပှဲၤဒီး အဝဲဒုးဘၣ်ဝဲဒၣ်အမဲရကၤတၢ်စုတၢ်ကဝဲၤ ဒုးဘၣ်ဝဲဒၣ် NATO တၢ်စုတၢ်ကဝဲၤ EU တၢ်စုတၢ်ကဝဲၤ မနုၤမတၤဟဲအမျိုးမျိုးနီၤ အမျိုးမျိုးစၢ်စၢ် သ့ၣ်တဖၣ်န့ၣ် တယာ်ဝဲဘၣ်ယဲနီၤ တယာ်ဝဲဘၣ်ယဲလီၤ မၤလိန့ၢ်တၢ်ဖဲန့ၣ်ဒီး ဒီးအဝဲဒၣ်တခါအံၤ မ့ၢ်ယကဘၣ်မၤကဲလဲၣ်တကွဲးလဲၣ်န့ၣ် တၢ်နံၣ်ပှဲၤလၢဒိးဝဲဘၣ်မ့ၢ်နီၤ အဃိန့ၣ် ဟဲကၠီၤဝဲဒၣ်လၢအသီသီဒီး မၤဝဲဒၣ်တၢ်ဒုးဒီး Ukraine ဒီး ဒုးဝဲဒၣ်တၢ်စုတၢ်ကဝဲၤလၢဟဲလၢကီၢ်မုၢ်နုာ်သ့ၣ်တဖၣ်န့ၣ် နၢ်ပၢၢ်ဝဲဒၣ်အဂ့ၢ်အါထီၣ်အါထီၣ်န့ၣ်လီၤ. အဃိန့ၣ်ဒီး မ့မ့ၢ်လၢအမဲရကၤတမ့ၢ်အကစၢ်လဲၤဒုးဒၣ်မ့ၢ်ဧါ အိၣ်လီၤလၢဆှၢလီၤ ပှၤဒုးတၢ်လၢတၢ်မဲာ်ညါတရၢန့ၣ် ဟီဒုးအသ့ၣ်ညါမ့ၢ်နီၤ တၢ်လိၣ်ကလဲၣ်ကလဲၣ်ကဲဝဲဘၣ် နာ်က့အဝဲသ့ၣ်တမ့ၢ်အကစၢ်တ့ထီၣ်ဝဲ ဒီးအဝဲကတဲဘၣ်ဝဲဒၣ်ပှၤလၢတ့ထီၣ်တၢ်တရၢန့ၣ် လိၣ်ကဲကဲကဲန့ၣ် အဃိန့ၣ် မၤဘၣ်ဂ့ၤကဲကဲလဲၣ်ကဲလဲၣ်ကဲလဲၣ်မ့ၢ်နီၤ အန့ၣ်တခါ ဒီးခဲန့ၣ် ပကတဲလိာ်သးတခါလၢ ပတဲဝဲဒၣ် တၢ်ဒုးလၢစံးဘှါယ့ တၢ်ဒုးလၢ ဘျါအ့ၣ် တၢ်ဒုးလၢ internet တၢ်ဒုးလၢမူကပိာ်လိၤ မ့ၢ်ဧါ မၤအသးလၢမုၢ်မဆါတနံၤညါအံၤ ရၤမး ဒီးခဲခဲန့ၣ် ပကတဲန့ၢ်လိာ်သးဘၣ်ဃးလၢတၢ်ဒုးလၢ cyber attack နီၤ တၢ်လၢ cyber attack န့ၣ် အဝဲကလီၤဆီနီၤ ကလီၤဆီ ကဘၣ်ဃးဝဲဒၣ်လၢ internet ကဘၣ်ဃးဝဲဒၣ်လၢ technology နီၤ အတမ့ၢ်လၢပှၤလဲၤခးလိာ်သးဒ်သိးခဲခဲအံၤ Russia Ukraine ခးလိာ်သးလၢမျိာ် အတၢ်ဟဲပကိးဝဲဒၣ် Hamas မ့ၢ်နီၤ အတၢ်လၢ Hamas တခါအံၤန့ၣ် ဒ်သိးယတဲလၢညါအဂ့ၢ်တဘျီန့ၣ်မ့ၢ် တၢ်လၢ Hamas တခါန့ၣ် အဝဲအိၣ်လၢကျိ အိၣ်ဝဲဒၣ်လၢကါလိၤကဲကဲနီၤ ပှၤမ့ၢ်ခးန့ၣ် အဝဲခးတၢ်ဝံၤအစံၣ်လီၤ အတအိၣ်လီၢ်လီၢ်ဘၣ် အဃိန့ၣ် Russia ခးဟးဂီၤတဘၣ်ကကြီဘၣ်တၢ်တခါနီၤ အဝဲတဒ်သိး Patriot ဘၣ် Patriot န့ၣ် အဝဲပှၤဆီလီၤဖဲန့ၣ်ဒီးအိၣ်ဖဲန့ၣ်လီၤ 20 30 ခးတၢ်ဝံၤလီၢ်စံၣ်တသ့ဘၣ် ဘျီန့ၣ် Russia မ့ၢ်သ့ၣ်ညါလီၢ်ကျဲန့ၣ် Russia ခးဟးဂီၤနီၤ ဒီးမ့မ့ၢ်လၢ Hamas တခါအံၤ ဒ်သိးယတဲန့ၣ် တၢ်တခါအံၤစဲးမးနီၤ အဝဲတၢ်တခါအံၤန့ၣ် Hamas တၢ်တခါအံၤမ့ၢ်နီၤ အဝဲခးတၢ် မ့ၢ်ဝဲန့ၣ် အဝဲစံၣ် ခးတၢ်စံၣ်အဃိန့ၣ် Russia မၤဟးဂီၤတဘၣ်ကကြီဘၣ် ကျိ Hamas တရၢ တၢ်တခါအံၤလီၤ အဝဲခဲကဲန့ၣ် အဝဲခးအီၤတၢ်ဆူ Belgorod န့ၣ်နီၤ ခးဟးဂီၤဝဲဒၣ် Russia အ defense S-300 S-400 မးန့ၢ်ဒံးမ့ၢ်နီၤ တဲတဲဒီးကွၢ်တၢ်ဂီၤမူဒီးက့ၤက့ၤကဒါလီၢ်ခံဒီး ဘၣ်ဆၣ်သနာ်က့ဒီး ပကတဲ အဝဲအံၤ NATO သုးခိၣ်ဖးဒိၣ်တဂၤနီၤ အဝဲတဲသကိးဝဲဒၣ် သုးမုၢ်သကိးဒ်သိးယတဲခဲခဲန့ၣ်နီၤ အဝဲ NATO သ့ၣ်တဖၣ်န့ၣ် တမံခ့ဒ်သိးလၢညါဘၣ်နီၤ ဒီးအဝဲဒၣ်န့ၣ် တမ့ၢ်ဝဲဒၣ်အမၤမူဒါတခါလၢခဲခဲန့ၣ် ကဘၣ်ကွၢ်ကၠူၣ်ဝဲဒၣ် Russia ကဘၣ်ကွၢ်ကၠူၣ်ဝဲဒၣ်တရူး ကဘၣ်ကွၢ်ကၠူၣ်ဝဲဒၣ် North Korea နီၤ ခဲခဲန့ၣ် မ့ၢ်အမၤစၢၤ Ukraine မနုၤမတၤ က့အမ့ၢ်စုကဝဲၤ အမ့ၢ်စုကဝဲၤအက့အခီမ့ၢ်ဧါ တမ့ၢ်ဘၣ်နီၤ အဃိန့ၣ် NATO နာ်က့န့ၣ် ကိးတၢ်အိၣ်ဖှိၣ်ထီဘိ ဒုးလိတၢ် Russia မ့ၢ်မၤဆူၣ်ထီၣ်တခါ အဝဲသ့ၣ်နာ်က့မၤဆူၣ်ထီၣ်တခါ ဒီးခဲခဲန့ၣ်နီၤ တၢ်ကစီၣ်ပာ်ဖျါစ့ၢ်ကီးဝဲဒၣ်လၢ ပကတဲတမံၤလၢ အဝဲ cyber attack မ့ၢ်နီၤ အဝဲခါဒုး ပကတဲလၢအဝဲဒၣ် soft power နီၤ တၢ်ဒုးလၢအဝဲ cyber attack န့ၣ် NATO န့ၣ် ဘၣ်ယိၣ်ဘၣ်ဘှီဝဲဒၣ်ဒီးကွၢ်ကၠူၣ်ဝဲဒၣ် ဘၣ်မနုၤအဃိလဲၣ် တမ့ၢ်ဝဲဒၣ်တၢ်ဘၣ်ဂ့ၤဂူာ်န့ၣ် အိၣ်ဝဲဒၣ်ထဲ Russia လၢၤဘၣ်. ပသ့ၣ်ညါဝဲဒၣ်လၢ North Korea န့ၣ် မ့ၢ်ဝဲဒၣ်ပှၤလၢအမၤစၢၤဝဲဒၣ် Russia တရူးန့ၣ် ပသ့ၣ်ညါဝဲဒၣ်လၢအမ့ၢ်ဝဲဒၣ်ပှၤလၢအမၤစၢၤဝဲဒၣ် Russia ဘၣ်ဆၣ်သနာ်က့ဒီး အတဖျါရှဲရှဲနီတဘျီဘၣ် ဒီးပှၤမ့ၢ်တဲအီၤနာ်က့ဒီး အတူၢ်လိာ်နီတဘျီဘၣ်. အဖီခိၣ်န့ၣ်နီၤ ခဲခဲအံၤတၢ်အိၣ်ဖှိၣ်လၢဒ်သိးပတဲန့ၣ်နီၤ အဝဲ Switzerland န့ၣ် ကဘၣ်န့ၣ်န့ၣ် အခီၣ်ထံးခါန့ၣ်နီၤ Ukraine တအဲၣ်ဒိးဝဲဒၣ်လၢ Russia ကဘၣ်လဲၤဘၣ်ယၤ ဘၣ်ဆၣ်သနာ်က့ဒီး ခဲခဲန့ၣ် တရူးန့ၣ် ဂုာ်ကျဲးစၢးဝဲဒၣ်လဲၤလူၤလီၤ ဒ်သိးလၢ ကကွဲနုာ်ဝဲဒၣ် Russia နာ်က့န့ၣ် ကလဲၤထီၣ်ဘးတၢ်အိၣ်ဖှိၣ်ဂ့ၢ်ဘၣ်ဃးလၢတၢ်ကတဲသကိးဝဲဒၣ်တၢ်မုာ်တၢ်ခုၣ် ဘၣ်ဃးဝဲဒၣ်လၢ Ukraine Russia တၢ်ဒုးခဲခဲလၢပတဲဝဲဒၣ်မဟါကအု ကဘၣ်ဝဲဒၣ်လါ June တဝးဖဲမ့ၢ်နီၤ. အဃိန့ၣ်ဒီးအဝဲ ဖဲဖဲန့ၣ် NATO ခဲခဲန့ၣ်နီၤ အိၣ်ဖှိၣ်ကိးဝဲဒၣ် member ထံကီၢ်ဒီးတဲသကိးဝဲဒၣ်ဘၣ်ဃးလၢကဘၣ်အဝဲသ့ၣ်န့ၣ် ဘၣ်အိၣ်ကတီၤသးစ့ၢ်ကီးဝဲဒၣ်လၢ တၢ်ဒုးလၢ cyber attack မ့ၢ်နီၤ. မ့မ့ၢ်တဲလၢ cyber attack ကဘၣ်ဃးလၢ electronic ကဘၣ်ဃးဝဲဒၣ်လၢ computer ကဘၣ်ဃးဝဲဒၣ်လၢ အဝဲဒၣ် malware နီၤ အဝဲဒၣ် software internet တၢ်သ့ၣ်တဖၣ်မ့ၢ် intel နီၤ တၢ်ခဲလၢာ်ခဲဆ့လၢအဘၣ်ဃးဝဲဒၣ် electronic computer ခဲလၢာ်ခဲဆ့န့ၣ် အဝဲဒၣ်တၢ် attack အီၤသ့နီၤ. ဒီးပှၤတနီၤနီၤဒုးကသ့ၣ်ညါဝဲဒၣ်ဘၣ်ဃးလၢပတဲဝဲဒၣ်လၢ အဝဲဒၣ် computer virus internet virus သ့ၣ်တဖၣ်န့ၣ်န့ၣ် ပသ့ၣ်ညါပှၤကညီတယာ်တဘၣ်ဘၣ် ပဟ့ၣ်တၢ်ဒိဒ်သိးလၢ ပမ့ၢ်တဲလၢ virus န့ၣ် အကဲဝဲဒၣ် မ့မ့ၢ်လၢတၢ်လၢပအိၣ်ဝဲဒၣ်လၢနီၢ်ခိယၤ ပတဲတၢ်ဆါတ့ၢ်ယၤ ပမ့ၢ်တဲလၢညါပူၤကွံာ်မ့ၢ် coronavirus ဧါ မ့ၢ်မတၤဒုး flu virus ဧါသ့ၣ်ညါဘၣ်. ဒီးပမ့ၢ်တဲလၢ virus လံလီၤန့ၣ် နကလိၣ်ဘၣ်ဝဲဒၣ် vaccine လီၤ. နကလိၣ်ဘၣ်ဝဲဒၣ်ကသံၣ်လီၤ နကသံၣ်မ့ၢ်တအိၣ်ဘၣ်န့ၣ်ဒီး အဝဲဒၣ် virus မ့ၢ်ဆူၣ်ဒီးနသံလီၤမ့ၢ်ယၤ ပဟ့ၣ်တၢ်ဒိဒ်သိးလၢအပူၤကွံာ် corona အဆၢကတီၢ်န့ၣ်မ့ၢ်ယၤ အန့ၣ် coronavirus န့ၣ်နီၤ. အဃိန့ၣ် ပှၤတနီၤနီၤဒီး ခနၤယံၤတအိၣ်ဒီး တၢ်ဆါဃၣ်မၤသံအီၤဒီးသံလီၤန့ၣ် မူဝဲတသ့လၢၤဘၣ်. အဖီခိၣ်န့ၣ် အဝဲပတဲဝဲဒၣ် virus လၢအဘၣ်ဃးဝဲဒၣ်လၢ ပဒိၣ်ပှၤပှၢ်တၢ်ဂ့ၢ်တၢ်ကျိၤ ပဒိၣ်ပှၤပှၢ်အ computer ပဒိၣ်ပှၤပှၢ် internet တၢ်သ့ၣ်တဖၣ်န့ၣ် ခဲလၢာ်ခဲဆ့န့ၣ် ဘၣ်ပလီၢ်ဝဲဒၣ်လၢ အဝဲ တရူးမ့ၢ်ဂ့ၤ North Korea မ့ၢ်ဂ့ၤ ကမၤစၢၤဝဲဒၣ် Russia န့ၣ်လၢ ကဒုးဝဲဒၣ်လၢ cyber attack ခီပၤမ့ၢ်နီၤ. ဒီးတၢ်လၢ cyber attack န့ၣ် ပှၤလၢအဝဲ attack ညီနုၢ်တၢ်လၢ cyber န့ၣ် ပှၤတသ့ၣ်ညါအကစၢ်ဘၣ်. ဘၣ်မနုၤအဃိလဲၣ် တၢ်သ့ၣ်တဖၣ်န့ၣ် အကဲဝဲဒၣ်အဟး scam ဝဲဒၣ်ပှၤဂ့ၢ်ပှၤကျိၤ အမံၤအသၣ်တအိၣ်တၢ်တအိၣ်ဘၣ်. ဘၣ်ဆၣ်သနာ်က့ဒီး ပှၤကူၣ်ဘၣ်ကူၣ်သ့န့ၣ် အသ့ၣ်ညါဝဲ အအိၣ်ဝဲဒၣ်ဒီး IP link သ့ၣ်နၤဒ်ဟဲဖဲလဲၣ်ဖဲလဲၣ်. ဘၣ်ဆၣ်သနာ်က့ ပှၤလၢအဖျဲးလံန့ၣ် အဖျဲးဒံး ပှၤလၢအဖျဲးလံန့ၣ် ဖျဲးဒံးဘၣ်ဃးလၢ technology သ့ၣ်တဖၣ်အံၤမ့ၢ်နီၤ. အဃိန့ၣ်လၢအပူၤကွံာ်န့ၣ် မၤသးဒုးကျိၤဒုးကျိၤလၢ North Korea န့ၣ် cyber attack ဝဲဒၣ်လၢ South Korea အိၣ် ဒီးခဲခဲန့ၣ် NATO န့ၣ် အဝဲကဘၣ်ပလီၢ်သးအဒိၣ်ကတၢၢ်လီၤ. ပဟ့ၣ်ဒၣ်အဒိ န nuclear အ password န computer အ password နပဒိၣ်ပပှၢ်တၢ်ဂ့ၢ်တၢ်ကျိၤလၢအိၣ်ဝဲဒၣ်လၢန internet အပူၤဧါ, အိၣ်ဝဲဒၣ်လၢန website ပူၤဧါ, အိၣ်ဝဲဒၣ်လၢ ခဲလၢာ်ခဲဆ့ဘၣ်ဃးလၢနတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်နီၤ, သုးတၢ်ဂ့ၢ်တၢ်ကျိၤ ပဒိၣ်တၢ်ဂ့ၢ်တၢ်ကျိၤန့ၣ် အဝဲဒၣ် န password မ့ၢ်တ strong ဘၣ် အဝဲန့ၣ်န့ၣ် ပှၤ attack ဝဲဒၣ်နတၢ်ညီကၣ်ကံ, ဝံၤဒီးပှၤမ့ၢ်သ့ၣ်ညါဝဲဒၣ်န password န့ၣ် ပှၤမ့ၢ်ဆီတလဲက့ၤန့ၣ် နနုာ်လီၤက့ၤတန့ၢ်လၢၤဘၣ်. ဒ်န့ၣ်အသိး န nuclear လၢအဆီလီၤအသးန့ၣ် password သ့ၣ်တဖၣ်န့ၣ် ပှၤဘၣ်တူၢ်လိာ်ဝဲဒၣ်သိးလၢပှၤကခးအဂီၢ်န့ၣ် အဝဲန့ၣ်န့ၣ် နဒုၣ်ဒါမ့ၢ်မၤန့ၢ်နတၢ်န့ၣ် မ့ၢ်ဆီတလဲက့ၤလၢအသးမ့ၢ်လီၤတံၢ်ဂၤန့ၣ် နမၤတၢ်တသ့နီတမံၤလၢၤဘၣ်. တချုးလၢတၢ်သ့ၣ်တဖၣ်န့ၣ် ကဲထီၣ်အသးဘၣ် ဒီးကကဲထီၣ်ဝဲဒၣ်သ့သ့ ပှၤကူၣ်ဘၣ်ကူၣ်သ့နၢ်ပၢၢ်တၢ် ပှၤဂဲၤထံဂဲၤကီၢ် ပှၤဂဲၤထံရူၢ်ကီၢ်သဲး ပှၤဂဲၤတၢ်ဒုးတၢ်ယၤန့ၣ် အတယာ်ဝဲဘၣ်နီၤ. ဒုၣ်ဒါသ့ၣ်တဖၣ်န့ၣ် ကကူၣ်အီၤလၢကျဲအဘိဘိအဃိန့ၣ် အဝဲသ့ၣ်ခဲကနံၣ်န့ၣ် တဲသကိးဝဲဒၣ်ဘၣ်ဃးလၢ cyber attack န့ၣ် ဒီးတၢ်လၢ cyber attack န့ၣ် ကဟဲဝဲဒၣ်တဘျုးကတီၢ်ဒံးနီၤ. အဝဲဒၣ်ကဟဲဝဲဒၣ်လၢအကၢ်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 ဒီး ကဆူၣ်ထီၣ်ဝဲဒၣ် မ့ၢ်တုၤလၢအဆူၣ်ထီၣ်ဘျီဒ်န့ၣ် နတၢ်ဂ့ၢ်တၢ်ကျိၤ နကစၢ်ပဒိၣ်ပပှၢ်တၢ်ဂ့ၢ်တၢ်ကျိၤသုးတၢ်ကျိၤ နနုာ်လီၤမ့ၢ်တန့ၢ်လၢၤဘၣ်န့ၣ် အဝဲန့ၣ်န့ၣ် မွဲလီၤ လိၣ်တဲာ်လၢအဂ့ၢ်လၢၤဘၣ်နီၤ. နမၤနၢၤဒုၣ်ဒါတသ့လၢၤဘၣ်. အကဲ မ့မ့ၢ်ဒ်သိးပှၤဒုးလိာ်သးလၢနီၢ်ခိခးလိာ်သးအံၤနီၤ နရှုလံ လၢန cyber attack န့ၣ် န software နပှၤစ့အ့ၣ်ဖိသ့ၣ်တဖၣ်န့ၣ်န့ၣ် မ့ၢ်တဖျဲးဘၣ် မၤဝဲဒၣ် မ့ၢ်တန့ၢ်ဒီသဒၢဝဲဒၣ် မ့ၢ်တန့ၢ်ဘၣ်န့ၣ် လၢနဒူၣ်န့ၣ် မ့ၢ်ဖျဲးန့ၢ်နၤန့ၣ်နီၤ နုာ်လီၤပံးသံနတၢ်လီၤသံနတၢ်ခဲလၢာ်ဘျီဒီး နတၢ်ဂ့ၢ်တၢ်ကျိၤတဂၤန့ၣ် virus အီၣ်သံနတၢ်ခဲလၢာ်ခဲဆ့တမူလၢၤဘၣ်. နကသံၣ်မ့ၢ်တအိၣ်ဘၣ်န့ၣ် အဃိန့ၣ် အဝဲဘၣ်ကတီၤသးခဲခဲအံၤ လၢတၢ်ဂ့ၢ်တခါအံၤနီၤ. အဝဲန့ၣ်န့ၣ်ဒီးကဆူဝဲဒၣ်စ့ၢ်ကီးန့ၣ်လီၤ. အဝဲန့ၣ်န့ၣ် မ့ၢ်ဆူလံဘျီဒ်န့ၣ် အန့ၣ်ပတဲတ့ၢ်မးလၢအဝဲ internet တၢ်ဒုးမ့ၢ်နီၤ cyber attack သ့ၣ်တဖၣ်န့ၣ် အဝဲန့ၣ်နဆူဒ်သိးလၢပှၤဒုးတၢ်လၢနီၢ်ခိခးလိာ်သး နဆူစ့ၢ်ကီးန့ၣ်လီၤ. အဝဲန့ၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ဒုၣ်ဒါကအီၣ်ဟုၣ်တၢ်ခဲလၢာ်နီၤ န nuclear တၢ်ဂ့ၢ်တၢ်ကျိၤအမ့ၢ်နပဒိၣ် တၢ်ဂ့ၢ်တၢ်ကျိၤနမၤမနုၤဧါ နမၤမတၤ နကဖျါဝဲဒၣ်ဖဲန့ၣ် ခဲလၢာ်ခဲဆ့ဒီးပှၤမ့ၢ်လီၤတံၢ်ဃာ်နၤန့ၣ် နမၤတသ့နီတမံၤလၢၤဘၣ်. အဝဲန့ၣ်န့ၣ် မုၢ်မဆါန့ၣ် ပှၤကူၣ်ဘၣ်ကူၣ်သ့သူဝဲဒၣ် internet သ့ၣ်တဖၣ်န့ၣ်မ့ၢ်နီၤ technology သ့ၣ်တဖၣ်န့ၣ် ဘၣ်ပလီၢ်သးစ့ၢ်ကီးန့ၣ်လီၤ. ဒီးအဝဲသ့ၣ်တဖၣ်န့ၣ် လိၣ်ဘၣ်စ့ၢ်ကီးပှၤကူၣ်ဘၣ်ကူၣ်သ့လၢအ strong ဒိၣ်မး ဒ်သိးလၢပလဲၤဒုးတၢ်လၢတၢ်ဒုးပျီပူၤန့ၣ် ကဘၣ်မ့ၢ်ပှၤလၢအအိၣ်ဆူၣ်အိၣ်ချ့ ဂံၢ်ဆူၣ်ဘါဆူၣ် ယီၤကျိန့ၢ်ဂီၢ်က့နီၤ ဝံထၢၣ်ဝံမိၢ်န့ၢ် ဒ်န့ၣ်အသိးလီၤ. အဝဲန့ၣ်က့ၤပှၤလၢအအိၣ်ခိး control တၢ်လၢဘၣ်ဃးလၢ cyber attack သ့ၣ်တဖၣ်န့ၣ်က့ၤန့ၣ် လိၣ်ဘၣ်ဝဲဒၣ်ပှၤလၢကူၣ်ဘၣ်ကူၣ်သ့ဖျဲး intelligence နီၤ ကနၢ်ပၢၢ်ဝဲဒၣ်ဒုၣ်ဒါတၢ်ကဘၣ်ဟဲဒုးအီၤကဲလဲၣ် ဒုၣ်ဒါမ့ၢ်ဟဲနုာ်လီၤဝဲဒၣ် virus မ့ၢ်ဟဲဝဲနုာ်လီၤတၢ်ပတီၢ်န့ၣ် ကဘၣ်မၤပျီကဲလဲၣ် ကဘၣ်ချံကဲလဲၣ် ကဘၣ်သူတၢ်မနုၤလဲၣ်န့ၣ် တ့ထီၣ်ဝဲဒၣ် software သ့ၣ်တဖၣ်န့ၣ် ဒီဒူၣ်ဒီထၢလီၤမ့ၢ်နီၤ တ့ဒၣ်ဟဲဖျိထီၣ်ကီးဒီးသူတီၤ တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤမ့ၢ်နီၤ အဝဲန့ၣ်န့ၣ် လၢပတဲန့ၢ်လိာ်သး အဃိန့ၣ်ဒီး NATO န့ၣ် တမံခ့ဘၣ် ဒီးတဲဝဲဒၣ်ဒ်အံၤနီၤ မ့ၢ်တုၤဝဲဒၣ်လၢအဝဲဒုၣ်ဒါသ့ၣ်တဖၣ်န့ၣ်နီၤ မ့ၢ်ဟဲသ့ၣ်ညါဝဲဒၣ်လၢပှၤ attack ဝဲဒၣ် အဝဲသ့ၣ်တၢ်ဂ့ၢ်တၢ်ကျိၤလံနီၤ ကစးထီၣ်သူဝဲဒၣ် NATO န့ၣ် ကစးထီၣ်သူဝဲဒၣ်အတၢ်သိၣ်တၢ်သီနီၣ်ဂံၢ်ယဲၢ်နီၤ အ guideline နီၣ်ဂံၢ်ယဲၢ်လၢ အဒိပဟ့ၣ်တၢ်အဒိလၢအဝဲမ့ၢ်န့ၣ် ဒုၣ်ဒါမ့ၢ်လဲၤမၤဝဲဒၣ် Finland မ့ၢ်ဂ့ၤ Sweden မ့ၢ်ဂ့ၤ England မ့ၢ်ဂ့ၤ Germany မ့ၢ်ဂ့ၤနီၤ ကီၢ်ထဲတဘ့ၣ်အိၣ်ဒၣ်လဲာ်န့ၣ်နီၤ မ့ၢ်ဝဲဒၣ်အမၤဟးဂီၤဝဲဒၣ် NATO ကိးခါဒဲး ကိးဘ့ၣ်ဒဲးန့ၣ်လီၤ. အဃိန့ၣ် NATO ကဟူးထီၣ်ဝဲဒၣ်ဒီတဖုဒီးကစးထီၣ်သူဝဲဒၣ် NATO အ guideline လၢအတၢ်သိၣ်တၢ်သီနီၣ်ဂံၢ်ယဲၢ်န့ၣ်လၢ စံးဒၣ်န့ၣ်ဒီး တဲဝဲဒၣ် ဒုၣ်ဒါမ့ၢ်တဟဲခးပှၤနာ်က့လၢကျိ မ့ၢ်တခးပှၤနာ်က့လၢ nuclear နာ်က့န့ၣ်နီၤ မ့ၢ်ဟဲနုာ်လီၤ attack ပှၤလၢ cyber ကဲကဲဒီး ပတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် မ့ၢ်ဘၣ်တၢ်အီၣ်ဟုၣ်အီၤ virus မ့ၢ်ဘၣ်အီၣ်ကွံာ်အီၤန့ၣ် NATO န့ၣ် ကစးထီၣ်သူဝဲဒၣ် စုဒ့ခီၣ်ဒ့တၢ်ဒုး ဒ်သိးလၢ ဒုးလၢအနီၢ်ကီၢ်လီၤနီၤ. ဒုးလၢအနီၢ်ကီၢ်စံးဒၣ်န့ၣ် ဒ်သိးဒုးလိာ်သးဒီး Ukraine ခဲကဲမ့ၢ်ဧါ ခးလိာ်သးလၢကျိ NATO စးထီၣ်ဒုးဝဲဒၣ်ဒုၣ်ဒါသ့ၣ်တဖၣ်န့ၣ်သ့န့ၣ်လီၤ. တဲဝဲဒၣ်ကဲကဲန့ၣ်မ့ၢ်နီၤ. အဃိသတးန့ၣ်ဒီး မ့မ့ၢ်နာ်က့ ပှၤမ့ၢ်ဟဲမၤနၢၤပှၤလၢ cyber attack လၢ internet electronic ဘၣ်ဆၣ်သနာ်က့န့ၣ် မ့ၢ်တုၤအိၣ်ပှၤတပှၢ်ကတၢၢ်ဒီး ပတၢ်ဂ့ၢ်တၢ်ကျိၤမ့ၢ်ဟးဂီၤ မ့ၢ်ဟးမၢ် virus မ့ၢ်ဟဲဝဲဒၣ်လၢဒုၣ်ဒါသ့ၣ်တဖၣ်နီၤ NATO ကစးထီၣ်သူဝဲဒၣ်တၢ်သိၣ်တၢ်သီနီၣ်ဂံၢ်ယဲၢ် ကစးထီၣ်ဖီၣ်ထီၣ်ကျိ ကစးထီၣ်ကိးထီၣ်အသုးဒီး ကလဲၤဒုးဝဲဒၣ်ပှၤလၢဟဲ attack ဝဲဒၣ် အ cyber သ့ၣ်တဖၣ်န့ၣ်လီၤ. ဒီးလၢတၢ်ကဲကဲန့ၣ်အဃိန့ၣ် လိၣ်ဒံးစ့ၢ်ကီးဝဲဒၣ်လၢ NATO ကလဲၤဒုးဝဲဒၣ်ပှၤသ့ၣ်တဖၣ်န့ၣ်အဂီၢ်န့ၣ် ကဘၣ်သ့ၣ်ညါဝဲဒၣ်မ့ၢ်မတဂၤလဲၣ်ဟဲ attack ယၤ မ့ၢ်ဧါ မ့ၢ်မတဂၤ scammer လဲၣ်ဟဲအီၣ်ဝဲဒၣ်ယ software မ့ၢ်မတဂၤလဲၣ်ပျဲလီၤဝဲဒၣ် virus လၢယ computer ပူၤ အဝဲကဘၣ်သ့ၣ်ညါစ့ၢ်ကီးဝဲဒၣ်လီၤတံၢ်လီၤဆဲး မ့ၢ် North Korea ဟီဧါ မ့ၢ် Russia ဟီဧါ မ့ၢ်တရူးဟီဧါန့ၣ် အကဘၣ်သ့ၣ်ညါစ့ၢ်ကီးဝဲလီၤတံၢ်လီၤဆဲးမးဒီး မ့ၢ်မၤန့ၢ်ဝဲဒၣ်တၢ်အုၣ်ကီၤသးလီၤတံၢ်ဆဲးန့ၣ် ဟံးထီၣ်ကျိဟံးထီၣ်ဝါဒီးလဲၤခးဝဲဒၣ်သ့န့ၣ်လီၤ. အဝဲတပျဲဝဲဘၣ် တပျဲပှၤအီၣ်ဟုၣ် အတၢ်ဂ့ၢ်တၢ်ကျိၤဘၣ် တပျဲပှၤ virus ဟဲဝဲနုာ်လီၤလၢယ computer ပူၤဘၣ် မ့ၢ်ဧါ. အဃိန့ၣ်ဒီး တဲပလီၢ်ဆိဝဲဒၣ် Russia တဲပလီၢ်ဆိဝဲဒၣ် ဒုၣ်ဒါကဲန့ၣ်လီၤ. ဘၣ်ဆၣ်န့ၣ် ဒုၣ်ဒါဒီးဒုၣ်ဒါလီၤနီၤ ဒုၣ်ဒါဒီးကမၤနၤန့ၣ်ကမၤနၤလီၤ. နကမၤကဲကဲလဲၣ်တပျံၤနၤဘၣ် အဝဲမၤနၤမ့ၢ်ချုးဆိဒီးအမးလီၤ. ဘၣ်ဆၣ်န့ၣ်က့ၤဒီး ဒ်သိးပတဲန့ၣ်နီၤ အဝဲန့ၣ်န့ၣ် NATO န့ၣ် တၢ်ကူၣ်ဘၣ်ကူၣ်သ့မ့ၢ်ကၢ်န့ၣ် ဒုၣ်ဒါဒီး ပှၤလဲၤအီၣ်န computer ခိၣ်နူာ်မ့ၢ်ကၠီဒီး နမ့ၢ်ဟံးထီၣ်ကျိဒီး နမ့ၢ်ခးဘၣ်ခးလီၤမ့ၢ်ဧါ တဲဝဲဒၣ်ကဲကဲန့ၣ်မ့ၢ်နီၤ. အဃိသတးန့ၣ် ခဲကဲဒ်သိးပတဲန့ၣ် NATO န့ၣ် တမံခ့လၢၤဘၣ် ဘၣ်ပလီၢ်ပဒီသးလၢတၢ်ကပၤကပၤ ဒုၣ်ဒါအိၣ်ဝဲဒၣ်ဝးတရံးအီၤ ဒုၣ်ဒါန့ၣ်က့ၤဒီးအိၣ်ဒၣ်တမူတကိးစ့ၢ်ကီးန့ၣ်လီၤ. ကသူဝဲဒၣ်တၢ်စုတၢ်ကဝဲၤမ့ၢ်ဂ့ၤ ကသူဝဲဒၣ်တၢ်ကူၣ်ဘၣ်ကူၣ်သ့သ့ၣ်တဖၣ်န့ၣ်လၢ ကဒုးလီၤအသးလၢမုၢ်မဆါတနံၤညါအံၤမ့ၢ်နီၤ. အဃိသတးန့ၣ် NATO တဲဝဲဒၣ် အန့ၣ်တဘျီန့ၣ် သးကဘၣ်ထုးထီၣ်ဝဲဒၣ်တၢ်သိၣ်တၢ်သီနီၣ်ဂံၢ်ယဲၢ်ဒီး သးခးဝဲဒၣ်သ့န့ၣ်လီၤ. ဒ်သိးပတဲန့ၣ် နမ့ၢ်တသ့ၣ်ညါလီၤတံၢ်ဘၣ် မ့ၢ် North Korea attack နၤ မ့ၢ်တရူးနလဲၤမၤနၢ်ကၠိ နမၤကြီအဝဲ danger စ့ၢ်ကီးမ့ၢ်နီၤ. ဘၣ်ဆၣ်နာ်က့ဒီးပနာ်လၢအဝဲသ့ၣ်သ့ၣ်တဖၣ်ဒီး ကူၣ်ဘၣ်ကူၣ်သ့ဒိၣ်မးဒီး တယာ်ဝဲကဘၣ်လီၤမ့ၢ်နီၤ. အန့ၣ်တခါလၢပတဲန့ၣ်လီၤသးနီၤ cyber attack တၢ်ဒုးလၢ cyber တၢ်ဒုးလၢ internet သ့ၣ်တဖၣ်န့ၣ်စ့ၢ်ကီးန့ၣ် လီၤပျံၤဒိၣ်မးနီၤ. ဘၣ်မနုၤလၢထံကီၢ်သ့ၣ်တဖၣ်န့ၣ် အိၣ်ဒီးတၢ်ကူၣ်ဘၣ်ကူၣ်သ့န့ၣ် အိၣ်ဝဲဒၣ်ဒီးအခိၣ် အိၣ်ဝဲဒၣ်ဒီး password အိၣ်တၢ်ဂ့ၢ်တၢ်ကျိၤ နဒုၣ်ဒါသ့ၣ်ညါဒီးအဝဲတညီဘၣ်နီၤ. ဒ်သိး ပဟ့ၣ်တၢ်ဘူးကတၢၢ်လီၤ ခဲခဲအံၤ မုၢ်မဆါတနံၤညါ ပှၤကညီဖိသ့ၣ်တဖၣ်န့ၣ်န့ၣ်နီၤ မ့ၢ်ဘၣ်ကွၢ်ဆၢၣ်မဲာ်ဒီး scammer ဟါနီၤ ယၢ်ဃီယၢ်ဃီ ပှၤအီၣ်ဟုၣ်အ Facebook password account န့ၢ်လံ ဘျီဒီးပှၤလဲၤဟံးတၢ်လီၤ ပှၤဟးဃ့ကျိၣ်ဃ့စ့ ပှၤဟးဃ့ မနုၤမတၤ ပှၤဟးဆှၢတၢ်ဂီၤ နၢဆ့ၣ်နၢကၠိ အကစၢ်သ့ၣ်ညါတၢ်နီတမံၤဘၣ်. အလီၤပျံၤဒိၣ်မး အဝဲန့ၣ်န့ၣ် ပှၤကညီတဂၤဂၤမး မ့ၢ်တၢ်မ့ၢ် hack ပှၤလၢ တၢ်မ့ၢ် hack ပှၤလၢ ပ Facebook account မး ပမံ ပပျံၤတၢ်ဒံးဘၣ်မနုၤအဃိလဲၣ် ပဘၣ်ယိၣ်လၢ ပှၤကသူပမံၤပသၣ်ဒီး ပှၤကလဲၤမၤထီၣ်တၢ်မူးတၢ်ရၢ်လၢပကစၢ်တကျၢၤနီတမံၤဘၣ်. ဒ်န့ၣ်အသိးလီၤ လၢဝဲန့ၣ်န့ၣ် လၢထံကီၢ်ဒီတဘ့ၣ် Europe ဒီတဘ့ၣ် NATO ဒီတဖု အတၢ်ဒုးက danger ဒိၣ်န့ၢ်ဝဲဒၣ် Facebook account တဖျၢၣ်တမ့ၢ်ဧါ. အဝဲန့ၣ်တခါလၢပတဲနၢ်ပၢၢ်န့ၣ်လီၤ သးမုၢ်မဆါတနံၤညါအံၤနီၤ တၢ်ဒုးအိၣ်အမျိုးမျိုးမ့ၢ်ဧါ. တခါ ဝဲန့ၣ်ပကလဲၤဝဲဒၣ်ဆူမဲာ်ညါတခါ အဝဲအံၤနီၤ ကီၢ်လၢသူတဒူၣ်အံၤရၤမးနီၤ အဝဲအံၤ ကၠီဒီးကျိဂၤခိၣ်ဂၤခိၣ်ဒီးဒီဂၤဘ့ၣ်ဂၤဘ့ၣ် စးဒးပၠးလၢ Yemen မ့ၢ်နီၤ အဝဲအံၤတၢ်မၤအသးတနံၤညါအံၤ ပကလဲၤဝဲဒၣ်ဆူအံၣ်စရ့လးတၢ်ဒုးတစဲးဖိနီၤ တနံၤညါအံၤန့ၣ် တၢ်ကစီၣ်ပာ်ဖျါဝဲဒၣ်လၢ အဝဲ Lebanon နီၤ လၢ Lebanon တခီပၤ ပကိးဝဲဒၣ် Hezbollah နီၤ Hezbollah န့ၣ် အဝဲသူဝဲဒၣ်နီၢ်ကစၢ်တၢ်စုတၢ်ကဝဲၤလၢအတ့ထီၣ်ဝဲဒၣ် ဒီးခးလီၤဝဲဒၣ်တၢ်ဆူအံၣ်စရ့လးအကီၢ် ဘၣ်မနုၤဃိလဲၣ် ဒ်သိးပတဲထီဘိလီၤ ပမ့ၢ်ကွၢ်လၢဟီၣ်ခိၣ်ဂီၤန့ၣ် အဝဲ Lebanon န့ၣ် ကအိၣ်ဝဲဒၣ်လၢအံၣ်စရ့လးအကလံၤစိးမ့ၢ်နီၤ အဃိန့ၣ်ဒီးခးလီၤတၢ်ဖဲဖဲန့ၣ်ဒီး ခဲကဲဒီးဘၣ်ဝဲဒၣ်လၢတၢ်ကိၢ်ခါမ့ၢ်နီၤ တၢ်ကိၢ်ခါစ့ၢ်ကီးလၢန့ၣ်ဒီး တၢ်ကိၢ်ခါလၢတၢ်ကိၢ်ဆါမး တၢ်လၢအံၣ်စရ့လးကီၢ်န့ၣ် မ့ၢ်ဘၣ်လၢတၢ်ကိၢ်ခါန့ၣ် တၢ်ကိၢ်ဆါမုၢ်ဆါခီ မ့ၢ်ဘၣ်လၢအဝဲဒၣ်မုၢ်နၤခီန့ၣ် တၢ်ခုၣ်တဲဝဲဒၣ်ကကန့ၣ် မ်သ့ၣ်ညါဘၣ်လဲၤတုၤဘၣ်နီတဘျီဘၣ် ဒီးအဃိဒီးခဲခဲအံၤဒီး အဝဲဒၣ်ခီဖျိသးလၢ Hezbollah န့ၣ် ခးလီၤတၢ်လၢ missile ဒီးခးတၢ်ဆူအံၣ်စရ့လးအကီၢ်ပူၤ လၢအကိးဝဲဒၣ် အကိးဝဲဒၣ် ဝ့ၢ်မတၤဒ်တဖျၢၣ်ဒီးလဲၣ် ဖဲဖဲန့ၣ်မ့ၢ်နီၤ အဝဲခးလီၤဝဲဒၣ်တၢ်ဒီး ပှၢ်အူအီၣ်မ့ၢ်နီၤ ပှၢ်အူအီၣ် အဝဲခးတၢ်န့ၣ်န့ၣ် ပှၢ်အူအီၣ်ဘျီ ဒ်သိးပတဲန့ၣ် မုၢ်ဆါခီတၢ်ကိၢ်ဆါလီၤဒီး ပှၢ်ကမ့ၢ်အူအီၣ်လီၤဒွးဘၣ်လီၤ လိၣ်တဲလၢအဂ့ၢ်လၢၤဘၣ်မ့ၢ်ဧါ အဝဲအူခီဖျိတၢ်ကိၢ်ဆါန့ၣ် ပှၢ်အူလီၤန့ၣ်န့ၣ် ခဲခဲန့ၣ် အံၣ်စရ့လးသုးန့ၣ်နီၤ အ busy လၢအမၤတၢ်ဒုးဖဲန့ၣ် အ busy လၢအဘၣ်ဟးမၤပံးက့ၤပှၢ်မ့ၣ်အူဖဲန့ၣ် ဒီးဖဲန့ၣ် အံၣ်စရ့လးသုးဘၣ်ဒိဝဲဒၣ်ဃုဂၤ ဖဲလၢအဝဲဂုာ်ကျဲးစၢးမၤစၢၤဝဲဒၣ်ပှၤဒူဖိတဝီဖိ ပှၤဟံၣ်ပှၤဃီအိၣ်ဖဲန့ၣ်သ့ၣ်တဖၣ်န့ၣ် လၢခီဖျိပှၢ်အူတၢ်ချ့မ့ၢ်နီၤ ပှၢ်အူတၢ်ချ့အဃိန့ၣ် အဝဲသ့ၣ်မ့ၢ်န့ၣ် ဘၣ်ဒိဝဲဒၣ်ဃုဂၤစ့ၢ်ကီးန့ၣ်လီၤ. ဒီးဒ်သိးပတဲန့ၣ် ခဲခဲဒီး ဘၣ်မနုၤဃိလၢအဝဲမ့ၢ်ခးလီၤတၢ်န့ၣ်ဒီး အဝဲဒၣ်အံၣ်စရ့လးအ defense န့ၣ် ခးပိၢ်ဖးဝဲဆိ တနီၤနီၤဒီးခးတတုၤဘၣ် ဘၣ်ဆၣ်သနာ်က့ အခးဝဲဒၣ် အံၣ်စရ့လးတဘၣ်ဘၣ်န့ၣ် ကလီၤတဲာ်လၢပှၢ်ပှၢ်အူအီၣ်ဒီး ခဲထံဖိကီၢ်ဖိန့ၣ် ဘၣ်စံၣ်ဝဲဒၣ် အိၣ်စ့ၢ်ကီးလၢမ့ၣ်အူန့ၣ်လီၤ. ဘၣ်မနုၤဃိလၢအဝဲတမ့ၢ်လၢစံၣ်တၢ်ဒုးလၢၤဘၣ် စံၣ်မ့ၣ်အူနီၤ စံၣ်မ့ၣ်အူခီဖျိသးလၢဒုၣ်ဒါခးလီၤဝဲဒၣ်ပှၢ်အူထီၣ်ဘျီန့ၣ်န့ၣ် ဖးလဲၢ်ကံနီၤ တဲဝဲဒၣ်တၢ်လီၢ်အူထီၣ်ဖးလဲၢ်ကံခဲခဲန့ၣ် တုၤလၢခဲခဲန့ၣ် အဝဲဒၣ်ပှၤမၤပံးဝဲတန့ၢ်ဘၣ် ဒ်သိးပတဲန့ၣ် တၢ်လၢပှၢ်မ့ၢ်မ့ၣ်အူမ့ၢ်န့ၣ် မၤပံးအကီၢ်မ့ၢ်နီၤ အဝဲန့ၣ်တခါလၢပတဲဘၣ်နီၤသး ဒီးအါန့ၢ်အန့ၣ်န့ၣ် တနံၤညါစ့ၢ်ကီး Houthis တဲဝဲဒၣ်လၢ Houthis ကီၢ်န့ၣ် အိၣ်ဒီးလၢ Yemen တခီပၤနီၤ တဲဝဲဒၣ်အဝဲသ့ၣ်နာ်က့န့ၣ် တ့ထီၣ်ဝဲဒၣ်အကစၢ်မျိာ်ဖးဒိၣ်နီၤ missile ဒီးကိးဝဲဒၣ်အမံၤလၢ Palestine နီၤ ဒီးအတ့ထီၣ်ဝဲဒၣ်ကျိဖးဒိၣ်တခါအံၤန့ၣ် အကိးဝဲဒၣ်အမံၤလၢ Palestine missile ဒီးသူဝဲဒၣ်အဆိကတၢၢ်တဘျီ ဒီးခးလီၤဝဲဒၣ်တၢ်ဆူအံၣ်စရ့လးအချံသန့ တတီၤလၢအကိးဝဲဒၣ်ချံသန့အါလးန့ၣ်လီၤ. အဝဲဒၣ်အံၣ်စရ့လးချံသန့အါလးန့ၣ်လီၤ. ဘၣ်ဆၣ်သနာ်က့ဒီး ဒ်သိးပတဲန့ၣ်ဒီး အံၣ်စရ့လးဟီဒုဒီး တဲဝဲဒၣ် ဒီသဒၢန့ၣ် ဘၣ်ဆၣ်သနာ်က့လၢ Houthis တဲဝဲဒၣ်ခးလီၤဝဲဒၣ် အါလးတခါအံၤန့ၣ် တဲဝဲဒၣ် success မ့ၢ်နီၤ တဲဝဲဒၣ် အောင်မြင် ဝဲဒၣ်န့ၣ်လီၤ. ဒီးဖဲဖဲန့ၣ် အံၣ်စရ့လး ဘၣ်တၢ်ခးအီၤလၢ Houthis ဟဲလီၤဝဲဒၣ်လၢ ချံသန့အါလးဖဲန့ၣ်ဒီး အံၣ်စရ့လးနာ်က့န့ၣ် က့ၤခးခိၣ်ခံကဒါက့ၤဝဲဒၣ်ကျိဖးဒိၣ်ဆူ အဝဲ Yemen လၢ Houthis အိၣ်စ့ၢ်ကီးန့ၣ်လီၤ. ဒီးဒ်သိးပတဲမဟါက အဲကလံး အမဲရကၤဆှၢထီၣ်ဝဲဒၣ်ကဘီယူၤ လဲၤခးလီၤတၢ်ဆူ Houthis အတၢ်လီၢ်လၢ Yemen န့ၣ် ဒီးတနံၤညါအံၤတၢ်ကစီၣ်ပာ်ဖျါအါထီၣ်ဝဲဒၣ်လၢ Yemen တခီပၤန့ၣ် သံအါထီၣ်ဝဲဒၣ် အဂၤ 10 ဘျဲၣ်စ့ၢ်ကီးန့ၣ်လီၤ. အဃိန့ၣ်ဒီး အဝဲသ့ၣ်သးတမံဘၣ် ဒီးကိးပသူကိးပသီဝဲဒၣ်နီၤ ဒ်သိးပတဲန့ၣ် ပှၤတရၢရးမး နကွၢ်စ့ၢ်ကီးပှဲၤပှဲၤဝဲဒၣ် ဝ့ၢ်တဖျၢၣ်န့ၣ်အပူၤန့ၣ် နဟးတိၢ်တပၢၢ်လၢၤဘၣ်မ့ၢ်နီၤ ဒီးဃူမး ပှၤဒိၣ်အံၤဖးဃူညါနီၤ စးဒးပျးဝဲဒၣ်ခီဖျိသးလၢအဲကလံးဒီး အမဲရကၤဟဲခးလီၤတၢ်လၢအဝဲကီၢ်နီၤ လၢအဝဲသ့ၣ်ခးလီၤတၢ်ဒုးတတဲဝဲတၢ်နီတမံၤဘၣ်နီၤ တဆိကမိၣ်ဝဲဘၣ် အဝဲအံၤဒီးတဲဝဲဒၣ်ကစဲးခးဒံးတၢ်တုၤဒၣ် ကစဲးခးဒံးတၢ် ဆူပီၣ်လဲၣ်ပူၤမ့ၢ်ဂ့ၤ ဖဲလဲၣ်ဖဲလဲၣ် လၢအခးဝဲတုၤန့ၣ် အဝဲဒၣ် Yahya Saree တၢ်ဂၤအံၤမ့ၢ်နီၤ အဝဲ Houthis အခိၣ် လၢတဂၤဒၣ်ကဲဝဲဒၣ်အံၣ်စရ့လး IDF သုးခိၣ်နီၤ အဃိန့ၣ်ဒီး အဝဲသ့ၣ်ခးလီၤသးခဲခဲအံၤဘၣ်ဖၢဒီးဆူၣ်ဒိၣ်မး ဖဲလၢအမဲရကၤတဲဝဲဒၣ်လၢတီၣ်ထီၣ်ဝဲဒၣ်လၢတၢ်ဂ့ၢ်သုးထံၣ်သီအံၤတဲမဟါ လၢ ceasefire ကအိၣ်ထီၣ်န့ၣ် Netanyahu တဲဝဲဒၣ်လၢ ခဲခဲအံၤန့ၣ် အမဲရကၤတဲဝဲဒၣ်လၢတၢ်တဲသကိးသ့ၣ်တဖၣ်န့ၣ် ဖျါသးလၢခဲခဲန့ၣ် ကထီၣ်ဝဲဒၣ်လၢ table ခိၣ်လီၤ. ဘၣ်မနုၤဖဲမဟါန့ၣ် အိၣ်ဝဲဒၣ်လၢ process ဒ်လီၤမး အိၣ်ဝဲဒၣ်လၢ အမဲရကၤတဲဝဲဒၣ်လၢ အံၣ်စရ့လးကဘၣ်မၤကဲအံၤ Hamas ကဘၣ်မၤကဲအံၤဧါ ဘၣ်ဆၣ်သနာ်က့ခဲခဲအံၤဒ်န့ၣ် တဲဝဲဒၣ်ကထီၣ်ဝဲဒၣ်လၢ table ခိၣ် table ခိၣ်လၢပှၤခံဂၤန့ၣ် သၢဂၤဒီးပှၤကျဲၤတၢ်သ့ၣ်တဖၣ်န့ၣ် ကကွၢ်လီၤမဲာ်လၢ table ခိၣ်ဒီး ကတဲဝဲဒၣ်တၢ်ဂ့ၢ်တခါန့ၣ်လီၤ. အံၣ်စရ့လးတဲဝဲဒၣ် မ့မ့ၢ်လၢအဝဲ ceasefire ဃုနွံ ပျဲလီၤက့ၤ hostage နီၤ အံၣ်စရ့လးကပျဲလီၤဝဲဒၣ် Palestine ထီၣ်ဖိသ့ၣ်တဖၣ်န့ၣ်ဒ်န့ၣ် ကဲထီၣ်သးကသ့ဒံး မ့မ့ၢ်လၢအဂၤဒုး မ့မ့ၢ်လၢပတုာ်လီၤစိၤလီၤထီန့ၣ်ဒုး အံၣ်စရ့လးတဲဝဲတသ့ဘၣ်. ဒီးဖဲလၢတထီၣ်ဝဲဒံးဝဲဒၣ်လၢ table အဖီခိၣ်ဘၣ်တၢ်သီပှဲၤဒီး အံၣ်စရ့လးခးကိးမုၢ်နံၤ ခးလီၤသးကိးမုၢ်နံၤလီၤနီၤ ခးသးကိးမုၢ်နံၤလီၤ. အဃိန့ၣ် ဖျါသးလၢ ceasefire ဃုနွံန့ၣ် ကကဲထီၣ်န့ၣ် မ့ၢ်တဲန့ၣ် 50-50 လီၤနီၤ ယဲၢ်ဆံမလၤယၤလီၤ လၢပှဲၤဒံးဘၣ် ဘၣ်မနုၤဃိလၢအံၣ်စရ့လးအတၢ်တိာ်န့ၣ် အဝဲဒၣ် ကဘၣ် သးတၢ်တိာ်တၢ်မုၢ်လၢ်မ့ၢ်လၢပှဲၤခဲလၢာ်မးဒီး တၢ်တဲသကိးန့ၣ် ကဟဲလီၢ်ခံလီၤမ့ၢ်နီၤ. ဒီးအံၣ်စရ့လးတၢ်ဒိတၢ်မုၢ်လၢ်န့ၣ် ပတတဲခဲအံၤခဲလၢာ်ဘၣ် ဘၣ်မနုၤဃိလၢအဝဲဒၣ်န့ၣ် ကမၤသံ ကမၤပျီဝဲဒၣ် Hamas ခဲလၢာ် မ့ၢ်ဝံၤကၠီမးဒီး မ့ၢ်အဲၣ်ဒိးဟဲက့ၤတ့ထီၣ်ဝ့ၢ်ဒီးတ့ မ့ၢ်အဲၣ်ဒိးဟဲတဲတၢ်မုာ်တၢ်ခုၣ်တဲသ့ၣ်ညါဘၣ်နီၤ ခဲခဲအံၤဒုန့ၣ် အဝဲတလိၣ်တဲဒံးဘၣ်မ့ၢ်နီၤ. ဘၣ်ဆၣ်သနာ်က့ဒီး ထံဖိကီၢ်ဖိလၢ အဝဲဒၣ် hostage family သ့ၣ်တဖၣ်န့ၣ်နီၤ စးဒးပၠးပာ်ဖျါထီၣ်သးနီၤ ကိးမုၢ်နံၤဒဲးလီၤနီၤ. ဒီးတနံၤညါအံၤစ့ၢ်ကီးလၢအံၣ်စရ့လးဝဲနုာ်လီၤဒုးဒၣ်လၢ အဝဲ အံၣ်စရ့လးဝဲနုာ်လီၤဒုးဒၣ်ဖဲအယဲၢ် Gaza နီၤ Gaza န့ၣ်နီၤ တဲဝဲဒၣ်လၢတနံၤညါအံၤန့ၣ် ပှၤသံအါထီၣ်ကဒီးဝဲဒၣ် ထံၣ်န့ၢ်ဝဲဒၣ်ပှၤသံအကၠိၣ်န့ၣ် လွံၢ်ဂၤမ့ၢ်နီၤ တဲဝဲဒၣ်လၢ hostage လၢတၢ်ဖီၣ်န့ၢ်အီၤဖဲတၢ်ကဲထီၣ်အသးခီၣ်ထံးန့ၣ်န့ၣ်နီၤ သံအါထီၣ်ကဒီးဝဲဒၣ်လွံၢ်ဂၤန့ၣ်လီၤ. ဒီးပှၤလွံၢ်ဂၤန့ၣ် တၢ်ဂီၤအိၣ်ဖဲအံၤ တၢ်လွံၢ်ဂၤမ့ၢ်နီၤ ဒီးအဝဲတဂၤန့ၣ် 60 ဘျဲၣ် အဝဲတဂၤန့ၣ် 70 ဘျဲၣ် အဝဲခံဂၤန့ၣ် 80 ဘျဲၣ် အ့နီၤ လီၤသးကညီၤတၢ်နီၤ သးပှၢ်လီၤကျၢၤတၢ်နီတမံၤဘၣ်. ဒီးပှၤတဒူၣ်အံၤဟီဒုန့ၣ် အဝဲ တၢ်ဖီၣ်န့ၢ်အီၤဖဲ အသးပှၢ်ယဲၢ်အတလဲၤလၢ concert ဘၣ်နီၤ ဘၣ်မနုၤဃိလၢတၢ်ကဲထီၣ်သးဖဲ October 7 သီန့ၣ် ဒ်သိးပတဲန့ၣ်မ့ၢ်နီၤ လၢအံၣ်စရ့လးကီၢ်လၢ Hamas ဝဲနုာ်လီၤခးအီၤန့ၣ် ဘၣ်ဝဲဒၣ်ဖဲအဝဲသ့ၣ်မၤဝဲဒၣ် concert ဆၢကတီၢ်မ့ၢ်ဧါ. နာ်က့ပှၤလွံၢ်ဂၤအံၤ အသးပှၢ်လံတမ့ၢ်လၢအဝဲသ့ၣ်လဲၤ concert ဘၣ်. ဘၣ်ဒီးတၢ်ကဲထီၣ်သးတနံၤန့ၣ် ပှၤရၢန့ၣ် အိၣ်ဘူးဝဲဒၣ်လၢတၢ်သူၣ်တၢ်ဖျးအလီၢ် ဘၣ်မနုၤဃိလၢတၢ်တကပၤလၢ တၢ်တကပၤဃီလၢအဝဲ Hamas ဝဲနုာ်လီၤဝဲဒၣ်ဖဲဖဲန့ၣ် ဘူးဝဲဒၣ်ဒီးတၢ်သူၣ်တၢ်ဖျးအလီၢ် ဒီးအဝဲလဲၤဝဲနုာ်လီၤလၢပှၤဟံၣ် ထံၣ်ပှၤညီလၢကျဲမုၢ်ခိၣ်ဒီးတွံၢ် လဲၤဝဲနုာ်လၢပှၤဟံၣ် ဘၣ်မနုၤဃိလၢအဝဲလၢကိးဝဲဒၣ် hostage လၢကမၤဝဲဒၣ်တၢ်ဆီတလဲဒီးအံၣ်စရ့လးမ့ၢ်န့ၣ်ဧါ. အဃိန့ၣ် အဝဲလဲၤဝဲနုာ်လီၤဖီၣ်ဝဲဒၣ်ပှၤလၢဟံၣ်ပူၤစ့ၢ်ကီးအိၣ် ဒီးအဝဲဟဲဖီၣ်ပၣ်ဃုာ်ဝဲဒၣ်ဒီးပှၤသးပှၢ်လွံၢ်ဂၤအံၤ ဒီးအံၣ်စရ့လးတဲဝဲဒၣ်လၢတနံၤညါအံၤ လဲၤဝဲနုာ်လီၤ တၢ်လၢအဝဲဒၣ် လဲၤဝဲနုာ်လီၤဒုးဒၣ်လၢ အဝဲဒၣ် Gaza အပူၤတနံၤညါအံၤန့ၣ် သ့ၣ်ညါဘၣ်ဝဲဒၣ်လၢ ပှၤသံအါထီၣ်ကဒီးဝဲဒၣ်လွံၢ်ဂၤလၢအမ့ၢ်ဝဲဒၣ်ဖုသးပှၢ်မုၢ်ကအုလွံၢ်ဂၤန့ၣ်လီၤ. တဲဝဲဒၣ်ဒ်န့ၣ် ဒီးတဲဝဲဒၣ်သံလၢတၢ်ဂ့ၢ်တၢ်ကျိၤမနုၤလဲၣ်န့ၣ် အံၣ်စရ့လးန့ၣ် တပာ်ဖျါဝဲဒၣ်လီၤတံၢ်လီၤဆဲးဘၣ်န့ၣ်လီၤ. ဘၣ်ဆၣ်သနာ်က့ဒီး Hamas တခီတဲဝဲဒၣ်ဒ်လဲၣ် Hamas တဲဝဲဒၣ်လၢပှၤလွံၢ်ဂၤအံၤ ဖုသးပှၢ် ဖုသးပှၢ်တမ့ၢ်ဘၣ်လၢအဝဲဒၣ် 60 ဘျဲၣ်ဖုတဖုယဲၢ်နီၤ ပှၤလွံၢ်ဂၤအံၤလၢအသံန့ၣ် အသံဝဲဒၣ်တနံၤဃီဖဲလၢအပူၤကွံာ် အံၣ်စရ့လးခးလီၤဝဲဒၣ်တၢ်ဆူ Gaza အပူၤ ကျိဖးဒိၣ်လီၤတဲာ်ဘၣ်သံဝဲဒၣ်အဝဲသ့ၣ်န့ၣ်လီၤ. စံးတၢ်န့ၣ်ဒီး အဲၣ်ဒိးတဲဝဲဒၣ်လၢပှၤလွံၢ်ဂၤန့ၣ် အသံလံဒီးအသံန့ၣ် တၢ်ဂ့ၢ်တၢ်ကျိၤန့ၣ် ဟဲကဲထီၣ်သးလၢအံၣ်စရ့လးခးလီၤတၢ်အဃိန့ၣ် ဒ်သိးလၢတၢ်ကမၣ်န့ၣ် ကအိၣ်ဝဲဒၣ်လၢအံၣ်စရ့လးအခိဒီး ဒ်သိးလၢအံၣ်စရ့လးန့ၣ် အထံဖိကီၢ်အံၣ်စရ့လးခိၣ်နၢ်သ့ၣ်တဖၣ်ဒီးသုးခိၣ်သုးနၢ်လဲၤဒုးတၢ်သ့ၣ်တဖၣ်န့ၣ် ထံဖိကီၢ်ဖိကသးဟ့အဂီၢ်န့ၣ်လီၤ. အန့ၣ်လၢ Hamas ခီပၤတဲဝဲဒၣ်လၢခီဖျိသးလၢအံၣ်စရ့လးခးတၢ်အဃိဒီး အဝဲသ့ၣ်န့ၣ်သံဝဲဒၣ်န့ၣ်လီၤ. အသးပှၢ်တမီၢ်မီၢ်အံၤနီၤ တၢ်ဒုးဝဲဒၣ် တၢ်ဒုးအိၣ်ဝဲဒၣ်ဃုလါနွံလါဃိးလါအံၤန့ၣ်န့ၣ် နတစထြီဘၣ်န့ၣ် နသံတၢ်တၢ်လီၤ. ဘၣ်မနုၤဃိလဲၣ် တုၤလၢပှၤမ့ၢ်ဖီၣ်နၤအံၤန့ၣ် ပှၤတကွၢ်နၤ ပှၤတဒုးအိၣ်နၤလၢ ပှၤတဒုးအိၣ်နၤလၢ style ဘၣ်နီၤ နအိၣ်စဘၢစဘၢတသ့ဘၣ်နီၤ လၢတၢ်ပူၤတၢ်တ့ၢ် နထံၣ်ဒီးမုၢ်ထံၣ်ဒီးလါဘၣ်မ့ၢ်ဧါ. အဃိန့ၣ်ဒီးအဝဲန့ၣ်ကီဒိၣ်မးနီၤ တၢ်မၤသးနီၤ အဃိန့ၣ်ဒီးဒ်သိးပတဲန့ၣ် အခီၣ်ထံးခါဒီးပှၤဖီၣ်န့ၢ်ပှၤကညီ 200 ဘျဲၣ်နီၤ 250 တၢ်ကဲထီၣ်တၢတၢနံၤ ဒီးလၢခံဒီးမၤလဲၤမၤက့ၤဖဲအပူၤကွံာ်တနံၣ်န့ၣ် မၤဝဲဒၣ် ceasefire တဘျီမ့ၢ်ဧါ ဒီးဖဲဖဲန့ၣ် ပျဲလီၤဝဲဒၣ် 100 ဘျဲၣ်နီၤ ပျဲလီၤဝဲဒၣ် 100 ဘျဲၣ်ဒီး ခဲကဲအိၣ်ဒၣ် 100 ဘျဲၣ်န့ၣ် သံအါထီၣ်ဒီး ပသ့ၣ်ညါဘၣ်လၢသံအါထီၣ်သံအါထီၣ်အဃိန့ၣ် လီၤစှၤလီၤစှၤဒိၣ်မး ဒီးပှၤဟံၣ်ဖိဃီဖိသ့ၣ်တဖၣ်န့ၣ် အိၣ်ခိးကွၢ်ဝဲဒၣ် အဟံၣ်ဖိဃီဖိ member လၢတၢ်ဖီၣ်န့ၢ်သ့ၣ်တဖၣ်န့ၣ် တၢ်မုၢ်လၢ်လီၤစှၤလီၤစှၤထီၣ်ဝဲဒၣ်န့ၣ်လီၤ. အဝဲန့ၣ်တခါလၢပတဲန့ၣ်လီၤသးနီၤ အဃိန့ၣ်ဒီး အမဲရကၤတၢ်ဃ့ထီၣ်ဒီးတၢ်တဲသကိး ceasefire ဃုနွံမ့ၢ်ကကဲထီၣ်တကဲထီၣ်ဒီး ပကအိၣ်ခိးကွၢ်တထံၣ်ဒီးသမူသကိး ဒီးမၤဒီးအဝဲ Netanyahu အံၣ်စရ့လးကီၢ်ခိၣ်ဒုး တညီဒိၣ်ဒိၣ်ဘၣ်နီၤ တၢ်မုၢ်လၢ်စှၤဒိၣ်မးလၢအဝဲ ကလၢထီၣ်ပှဲၤထီၣ်ဝဲဒၣ်အဂီၢ်န့ၣ် ဒီး ယဆိကမိၣ်သးလၢမ့ၢ်ကဲထီၣ်ဒီးကကဲထီၣ်လၢအဝဲ အံၣ်စရ့လးမၤတၢ်ဒုးမၤသံဝဲဒၣ် Hamas ဝံၤဝဲဒၣ်ခဲလၢာ်န့ၣ်လီၤ. ဘၣ်ဆၣ်သနာ်က့ဒီးအဝဲ ဒီးအယဲၢ်ယၤစံဝါဒီးန့ၣ် လၢအိၣ်ဖဲလဲၣ်န့ၣ် လူၤဖီၣ်ဝဲတဘၣ်လၢၤနီတဘျီဘၣ်နီၤ family တဒူၣ်န့ၣ် အဝဲဒၣ်တဟါညါအံၤ ပတဲလိာ်သးတစဲးတမှဲးဖိ တၢ်ကစီၣ် update ဒီးအိၣ်တၢ်တကျးအံၤလီၤနီၤ ဂၤအိၣ်ဘၣ် မ့ၢ်လဲၤထံၣ်ဖဲလဲၣ် မၤမနုၤလဲၣ်ဒုးမတၤလဲၣ် အိၣ်တၢ်တရၢအံၤလီၤဒီး ယစံးဘျုးစံးဖှိၣ်ဝဲဒၣ်ပှၤကိးဂၤဒဲးနီၤ လၢ keep update လိာ်သးတၢ်ကစီၣ်ဒီးအဝဲ ပတဲလိာ်သးဒီးပှၤဒိကနၣ်တၢ်ဖိသ့ၣ်တဖၣ်နီၤ တၢ်ဘျုးဒိၣ်မးလၢသုဟ့ၣ်လီၤတၢ်ဆၢကတီၢ်ဒီးသုကနၣ် ဒီးယသးခုစ့ၢ်ကီးလၢယ share န့ၢ်ဘၣ်ဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤ တၢ်မၤသးတနံၤတနံၤဒီးအဃိန့ၣ်ဒီး တဲတၢ်ဒုးတခါအံၤန့ၣ် အံၣ်စရ့လး နွံလါဃိးလါ Ukraine 2 နံၣ်ဘျဲၣ်ကပှဲၤ 3 နံၣ်ဃီ အဃိသတးန့ၣ်ဒီး ကဘၣ်အိၣ်ဒံး တဲတဲတဲကတုၤလၢတၢ်ဒုးသၢဘျီအသ့ၣ်ညါဘၣ်နီၤ မ့ၢ်တုၤဒီးပကတဲန့ၢ်လိာ်သးလီၤ. တဲတုၤလၢတၢ်ဒုးတခါဝံၤလီၤ တဝံၤဒီးကပၢၢ်ထီၣ်သီတခါ ပတသ့ၣ်ညါဘၣ်မ့ၢ်နီၤ. ဒီးပှၤလၢအမ့ၢ်တ subscribe ဘၣ်ဒီး ဝံသးစူၤဟ့ၣ်ဂံၢ်ဘါစ့ၢ်ကီးယၤလၢ subscribe ဖိတတိၢ် ဒီးတူၢ်လိာ်ဝဲဒၣ်ဒၢလၢဖိသူသူဖိ ဒီးတၢ်ကစီၣ်မ့ၢ်ဟဲလီၤန့ၣ် သုတလဲၤပူၤသုတဂ့ၤ. ယပျဲလီၤတၢ်ကစီၣ်တမ့ၢ်ဘၣ်နီၤ တဘျီဘျီန့ၣ်နီၤ ကးတဘျီဘျီဆိ အဃိန့ၣ် နမ့ၢ်အိၣ်ခိးလၢ နမ့ၢ်အိၣ်ခိးကွၢ်ဒီယုၢ်ယံၤဒီး အဝဲဘၣ်သ့ၣ်သ့ၣ်လၢကလဲၤတလၢသုသ့မ့ၢ်နီၤ. ဒီးဒ်လဲၣ်ဒ်လဲၣ်ဒီး ပကထံၣ်လိာ်ကဒီးသးလၢအသီတဝီနီၤ. တၢ်ဘျုး.